ပှၤဒိကနၣ်တၢ်ဖိ တနံၤညါဒုးကဲဝဲဒၣ်မုၢ်ပျဲၤနံၤ လၢကလီၤဝါဟီဒုးန့ၣ် ကဲဝဲဒၣ် Wednesday မ့ၢ်နီၤ. မုၢ်ပျဲၤနံၤထ့ကူလီၤ အဝဲ 14 သီ ပတဲမ့ၢ်ထ့ကူလါလၢာ်မ့ၢ်နီၤ. ခဲဂီၤတနံၤဒုးကဲသွံၣ်ကီထီၣ်တသီမ့ၢ်နီၤ. တနံၤညါဒုးထ့ကူလါလၢာ် ထ့ကူလီၤ 14 သီ ယကတဲပၠးသုဘၣ်ဃးလၢ တၢ်ကစီၣ်တခါဒုး အကဲဝဲတၢ်ကစီၣ်လၢအတမုာ် အမ့ၢ်တမုာ်လၢၤဘၣ် တၢ်ကစီၣ်ဒ်တကလုာ်န့ၣ် အဝဲအိၣ်ဒၣ်ဒီး အဝဲဒၣ် အဝဲတကဲသး အဝဲကဲထီၣ်က့ၤသးလၢခံလီၤ ဘၣ်ဒိဘၣ်ထံးဒၣ်လဲာ်ခံမး. အဃိန့ၣ်ဒီး တၢ်ကစီၣ်တခါဒုး အဝဲဟးထီၣ်တဘျုးသီလံ ဘၣ်ဆၣ်သနာ်က့န့ၣ် တန့ၣ်ယကအဲၣ်ဒိးတဲပၠးက့ၤ ဘၣ်မနုၤလဲၣ် တၢ်ဘၣ်ဃးလၢကိးဝဲဒၣ်လၢ တဝဲ deep sea port န့ၣ် တၢ်ဝဲန့ၣ် စးထီၣ်လၢ 2015 လံမ့ၢ် အကွဲးဝဲဒၣ်လံန့ၣ် စးထီၣ်သးလၢ 2015 မ့ၢ်နီၤ. ဖဲန့ၣ်ပှၤဘျၢလီၤက့န့ၣ် မ့ၢ်ဒၣ်ကီၢ်နီၣ်ဝ့ ဒီးလၢခံန့ၣ် နီၣ်ဝ့န့ၣ် ခီဖျိလၢပှၤထီဒါအီၤ ဘၣ်ဃးလၢ environment မ့ၢ်ဂ့ၤ ဘၣ်ဃးလၢ nature ခိၣ်ဃၢၤမ့ၢ်ဂ့ၤ အဘၣ်သုးလီၢ်သုးကျဲမ့ၢ်ဂ့ၤန့ၣ်ဒီး နီၣ်ဝ့န့ၣ် ထုးထီၣ်သး ထုးထီၣ်သးလၢခံလီၤန့ၣ် ဟဲလီၤကဒါက့ၤ အဝဲ ဝဲန့ၣ်အမၤသကိးဒီး Italy ဒီး Thai မ့ၢ် Italy Thai company ဒီးလၢခံန့ၣ် တၢ်လွဲလီၤကဒါလၢ Japan ဒီး Australia ဒီးလၢခံ Japan Australia န့ၣ်န့ၣ် ခီဖျိလၢပယီၤသုးအံၣ်တၢ်စိတၢ်ကမီၤအဃိဒီး သုးသ့ၣ်နၤန့ၣ်တမၤဝဲလၢၤဘၣ် ဒီးပှၤကထံပှၤကမျၢၢ်န့ၣ်ဒီးတူၢ်လိာ်ယဲဘၣ်ဖျါ ဘၣ်ဆၣ်သနာ်က့ခဲခဲဒုန့ၣ် အကဲဝဲဒၣ် တၢ်တခါလၢ လီၤဘၣ်ယိၣ်ယံၤဒီး ယဆိကမိၣ်န့ၣ်ဒု အဝဲဒၣ်ခဲခဲအီၤဒုန့ၣ် ဘၣ်ဃးလၢတဝဲအဝဲကဘီလဲၣ် တဝဲပီၣ်လဲၣ်ကဘီထံယီၤန့ၣ် ခဲခဲန့ၣ် ပယီၤဒီး Russia န့ၣ် အဝဲမၤဝဲတၢ်အၢၣ်လီၤလၢ Russia ကစဲးမၤက့ၤဝဲမ့ၢ်နီၤ. Russia ကမၤက့ၤဝဲဒၣ် Russia န့ၣ် ကတ့ထီၣ်ဝဲမတၤဒ်လဲၣ်န့ၣ် ကွဲးဖဲန့ၣ် အဝဲန့ၣ်ကတ့ထီၣ်ဝဲဒၣ် Russia န့ၣ် ကတ့ထီၣ်ဝဲဒၣ် ဝဲန့ၣ် ပယီၤမၤဃာ်ဝဲဒၣ် special economic zone မ့ၢ်နီၤ. ကဲဝဲဒၣ် project ဖးဒိၣ်မ့ၢ် ဝဲန့ၣ် project ဖးဒိၣ်လၢ တနီသရံၣ်မ့ၢ် ကွဲးဝဲဒၣ်လၢတနံၤသးယံၤဖဲမ့ၢ် တနီသရံၣ်ဒီး အဖဲန့ၣ် Russia န့ၣ် ကတ့ထီၣ်ဝဲဒၣ်မနုၤလဲၣ်န့ၣ် ကတ့ထီၣ်ဝဲဒၣ် ကဘီ ခီန့ၣ် ကဘီသန့ဖးဒိၣ် ကတ့ဝဲဒၣ် coal fire ဘၣ်ဃးဒီးလၢ တၢ်ကတ့ဝဲဒၣ်မ့ၣ်အူ မ့ၣ်အူမ့ၢ်ဒၣ်ကခူၣ်ဝဲဒၣ် လၢတၢ်ဖီလာ်န့ၣ် ဘၣ်ယၤတၢ်ဝဲန့ၣ်အိၣ်ဒီး လၢသွဲၣ်လးအိၣ်မ့ၢ် လၢကဘီန့ဖီလာ်န့ၣ်မ့ၢ် coal fire ဒိဝဲဒၣ် thermal power plant ကတ့ဝဲဒၣ်ဖဲန့ၣ် ဘၣ်ဃးလၢမ့ၣ်အူဂံၢ်ဖးဒိၣ်ဖဲန့ၣ် ဘျီကတ့ဝဲဒၣ် oil အဝဲ refinery မ့ၢ်နီၤ အဝဲန့ၣ် ဘၣ်ဃးလၢတၢ်ဖီဝဲဒၣ်သိအ company ဖးဒိၣ်ကတ့ထီၣ်ဝဲဖဲန့ၣ်မ့ၢ်နီၤ အဝဲန့ၣ်လၢပယီၤဒီး Russia န့ၣ် အဝဲ sign ဝဲဒၣ်လံမ့ၢ်နီၤ ဖဲတၢ်ကစီၣ်ထီၣ်ဖဲ လၢ 24 သီန့ၣ် အဃိန့ၣ်ဒီး အဝဲန့ၣ် Russia တုၤလၢ Russia ဒုး အနုာ်လီၤမ့ၢ်န့ၢ်ဒီး Russia မ့ၢ်တ့အီၣ်တပှၢ်တၢၢ်အဂီၢ်ဒုးဒီး လၢပှၤကညီဖိအဂီၢ်ဒုး လီၤဆီဒၣ်တၢ်လၢပှၤလၢလီၢ်ကီထံသဘျ့ကီၢ်သဘျ့ဘၣ်အဂီၢ်ဒုး တၢ်ကီတၢ်ခဲကနးထီၣ်မး ဝဲမ့ၢ်လဲၣ် ပမ့ၢ်ကွၢ်လၢခဲခဲ KNU ဒုး အဝဲဟးယီၤဆါဝဲဒၣ်ကီၢ်ပယီၤ federal ဖၢလီၤ. နဂီၢ်လၢပယီၤဒုး မ့ၢ်ကွၢ်လၢ project မၤဝဲန့ၣ် လဲၤဖးယံာ်လံမး. အဃိန့ၣ်ဒီး တုၤလၢပှၤထံဒိၣ်ကီၢ်လဲၢ် ကီၢ်လဲၢ် super power မ့ၢ်ဟဲနုာ်လီၤယါဘျီန့ၣ် အဝဲန့ၣ် နကမၤန့ၢ်ထံသဘျ့ကီၢ်သဘျ့န့ၣ်ကီမး အဝဲန့ၣ် လၢခံန့ၣ် ပတဲဒၣ်ဒိလၢနမ့ၢ်ခးတပှၢ်တၢၢ်ပယီၤ ဒ်လဲၣ်ဒ်လဲၣ်န့ၣ် ဘၣ်သ့ၣ်န့ၣ် Russia ကဆှၢလီၤသုးမးနီၤ. ပမ့ၢ်ကွၢ်သိးလၢ Syria န့ၣ် Russia ဆှၢလီၤသုး အဝဲမ့တမ့ၢ်လၢ နလဲၤလၢထံသဘျ့ကီၢ်သဘျ့ဘၣ်ဒီး မ့တမ့ၢ်လၢနဒုးဝဲဒၣ် ပယီၤသုးန့ၣ်လီၤပှီၤဒီး နပၢဘၣ်ဝဲဒၣ်န့ၣ်ဘံဒီးဘၣ်န့ၣ် တၢ်လၢပှၤ sign လီၤဝဲသ့ၣ်တဖၣ်အံၤန့ၣ် ပတဲမးလၢနဆီတလဲအီၤတညီဘၣ်, ဆီတလဲအီၤတညီဘၣ်. ဒီး ပမ့ၢ်ကွၢ်ဒီးလၢ အဝဲန့ၣ်မ့ၢ်တၢ်သးဘၣ်ဒိတခါလၢပှၤကညီဖိအဂီၢ်လီၤ. ဒီးပမ့ၢ်ကွၢ်လၢ အောင်ဆန်းစုကြည် ထီၣ်ဆၢကတီၢ်န့ၣ် အောင်ဆန်းစုကြည် နာ်က့န့ၣ် အဝဲ ဖဲန့ၣ်ဆၢကတီၢ်န့ၣ် ပှၤမၤဝဲတၢ်သိၣ်တၢ်သီတခါလၢကိး vacant land law န့ၣ် တဲဝဲထီဘိလီၤ. အဒုးအိၣ်ထီၣ်ဝဲတၢ်သိၣ်တၢ်သီတခါလၢ ဟီၣ်ခိၣ်လၢအလံာ်လဲၢ်ကစၢ်ဒၣ်ဝဲသ့ၣ်တဖၣ်န့ၣ် အဝဲန့ၣ် ဟီၣ်ခိၣ်လၢအလံာ်လဲၢ်လၢပယီၤ တအိၣ်ဒီးပယီၤပဒိၣ်လံာ်လဲၢ်ဘၣ်န့ၣ် အဝဲတၢ်တပာ်ပနီၣ်လၢနဟီၣ်ခိၣ်ဘၣ်. ဒီးပထံၣ်လၢပှၤကညီဖိန့ၣ် ပတဲမးလၢပှၤကညီဖိလၢ ဟီၣ်ကဝီၤခဲလၢာ်န့ၣ် အဟီၣ်ခိၣ်အိၣ်ဘၣ်ဆၣ်သနာ်အလံာ်လဲၢ်န့ၣ် အတအိၣ်ဝဲဒၣ်လၢပယီၤအလံာ်လဲၢ်ဘၣ်. အိၣ်ဝဲဒၣ်လၢ KNU ထုးထီၣ်ဟ့ၣ်လီၤလၢ KNU ကထၢဝဲတၢ်ခိတၢ်သွဲအဂီၢ်လီၤ. ဒီး KNU နာ်က့န့ၣ် အတကိးသးလၢပဒိၣ်ဘၣ်, အတဆၢလၢထံသဘျ့ကီၢ်သဘျ့ဘၣ်. အဃိန့ၣ်ဒီး အဝဲန့ၣ်ဘၣ်ဃးလၢ relocation ကလီတဲဝဲဒၣ်လၢ လီၤဆီဒၣ်လဲာ်အမ့ၢ်မၤဝဲဒၣ် အဝဲ project ဖးဒိၣ်တၢ်မၤဖးဒိၣ်ယဲန့ၣ် ခီဖျိလၢပှၤကညီန့ၣ် အလံာ်လဲၢ်လၢပယီၤပဒိၣ်တဖိးသဲစးတအိၣ်ဘၣ်အဃိဒီး ခါဆူညါန့ၣ် ဘၣ်သ့ၣ်ပှၤကညီမ့ၢ်အိၣ်ဘူးဝဲလၢတၢ်တ့ထီၣ်ဝဲဒၣ် seaport ဝဲကဘီသန့ထံယီၤဖးဒိၣ်ဝဲန့ၣ်ဒီး တဝီအိၣ်ဘူးန့ၣ်ဘၣ်န့ၣ် ဆိကမိၣ်လၢခံပှၤကဘၣ်သုးဝဲလီၤမး, ကပျီဝဲလီၤဝဲန့ၣ် ကဘၣ်ပျီလီၤတံၢ်လီၤဝဲန့ၣ်. ဘၣ်မနုၤလဲၣ် တၢ်လၢ Russia သးအီၤဒီး အဝဲသုသ့ၣ် ပတဲလဲၣ် တၢ်ဒိသူၣ်ဒိသးဒ်စှၤန့ၢ်ဒံးပှၤမုၢ်နုာ်ဖိတစဲးမး ပတဲတၢ်ကတိၤလၢ မ့ၢ်ပှၤမုၢ်နုာ်ဖိဒီး တၢ်ဒိသူၣ်ဒိသးအိၣ်ဒံး နမ့ၢ်ထီဒါကဒံကဒါ ထီဒါကဒါ နမ့ၢ်တဲကဒံတဲကဒါဒုဒီး အတမၤလီၤ. မ့မ့ၢ် Russia ဒီး အတကနၣ်ဘၣ်ဝဲတၢ်ဒ်န့ၣ် တုၤလၢမၤလီၤမၤလီၤဒၣ်လၢ Russia ဒီး အဝဲန့ၣ် Russia သးန့ၣ် အဝဲအတၢ်ဒိသူၣ်ဒိသးစှၤ. အဃိန့ၣ်ဒီး တၢ်တထံၣ်ဒီး တမ့ၢ် Russia ကလုာ်ဘၣ် ခံတထံၣ်ဒီး အကအိၣ်ပျၢ်အါတက့ၢ်လၢပှၤကညီဟီၣ်ကဝီၤပူၤ ဒီးပှၤကညီဒီးကဲပှၤတဒူၣ်လၢ အထီဒါဝဲပယီၤဒီး ဆိကမိၣ်ဒီး ဖးနးညါမး. အဝဲန့ၣ်ဖးနးဒီးလၢခံန့ၣ် ယဆိကမိၣ်န့ၣ် ပယီၤန့ၣ် ကစၢ်လီၤထီၣ်သုးမ့ၢ်ဂ့ၤ, ဘၣ်သ့ၣ်သ့ၣ်န့ၣ် ပယီၤန့ၣ် ခဲခဲန့ၣ် ပဘၣ်သ့ၣ်ညါလၢပယီၤန့ၣ် အဝဲဟ့ၣ်ဒီးဝဲတၢ်ခွဲးတၢ်ယာ်တခါမး ဟ့ၣ်ဝဲတၢ်ခွဲးတၢ်ယာ်လၢတခါလၢ ပှၤလၢအလဲၤမၤအီၣ်မုၢ်ကျိၤဝဲၤကွာ်လၢ ကီၢ်ပယီၤသ့ၣ်တဖၣ်န့ၣ် ခဲခဲန့ၣ် ခါဆူညါန့ၣ် အဝဲကဘၣ် လၢတၢ် ယကမၤဘၣ်ထီၣ်က့ၤ အဝဲအကဘၣ်ကၠီမဒုဝဲမး ခီမး ကဘၣ်ဟံး ကစၢ်ကဘၣ်ဟံးတၢ်ဘံၣ်တၢ်ဘၢလီၤမး. အဃိန့ၣ် ဘၣ်သ့ၣ်ခါဆူညါန့ၣ် Russia ကစၢ်လီၤသုးသ့မး, Russia လီၤသုးပတၢ် Russia ကစၢ်လီၤသုးဝဲဒၣ်လၢတၢ်ဘံၣ်တၢ်ဘၢသုးလၢ ကခိးဝဲဒၣ် တဝဲၢ်စံဖီလၢအတ့ထီၣ်ဝဲတခါအံၤမးနီၤ. အဝဲန့ၣ်ပယီၤဒုန့ၣ် အဝဲတၢ်သိၣ်တၢ်သီတခါန့ၣ်အီၤဒုန့ၣ် အဝဲဟ့ၣ်ဝဲခွဲး ဟ့ၣ်ဝဲခွဲးလၢထံဂၤကီၢ်ဂၤအိၣ်ဒီးမုၢ်ကျိၤဝဲၤကွာ်လၢဒိၣ်ထီၣ်ဒၣ်န့ၣ် အကစၢ်ကဘၣ်ဆှၢလီၤဒၣ်ကစၢ်သုး ဟံးတၢ်ဘံၣ်တၢ်ဘၢ နတကိးဝဲလၢသုးဘၣ် ကိးဝဲဒၣ်လၢ ဘံၣ်ဘၢမး ကိးဝဲဒၣ်လၢဘံၣ်ဘၢလီၤ တကိးဝဲဒၣ်လၢသုးဘၣ်. ကဘၣ်ဆှၢလီၤဝဲဒၣ်အဘံၣ်ဘၢလၢကခိးဝဲဒၣ် အတၢ်ဖံးတၢ်မၤလီၤဒီး အဃိန့ၣ် ခါဆူညါန့ၣ် ပကထံၣ်လၢ ကီၢ်ပယီၤ ပသုတၢ်ကတိၤလၢကီၢ်ပယီၤလီၤ. ကီၢ်ပယီၤန့ၣ် ပကထံၣ်လၢခါဆူညါန့ၣ် တရူးအဘံၣ်ဘၢကဟဲနုာ်လီၤ ဒီး Russia အဘံၣ်ဘၢန့ၣ် ကဟဲနုာ်လီၤ အဝဲန့ၣ် အဝဲန့ၣ်အဃိန့ၣ်ဒီး နာ်က့အီၤဒုဒီး ပှၤကညီဒုတၢ်ခွဲးတၢ်ယာ်အိၣ်ဒံး တချုးလၢပယီၤန့ၣ် အမၤဝဲဒၣ်တၢ်ဃုထၢန့ၢ်ဒံးဘၣ်ဆၢကတီၢ်န့ၣ် ပှၤကညီန့ၣ် အခွဲးယာ်အိၣ်ဒံးလၢကလဲၤဆၢတၢ်လၢ ကဆၢလၢထံသဘျ့ကီၢ်သဘျ့ဒံးမး. အဒိပှၤကညီမ့ၢ်ထီၣ်ဖှိၣ်လိာ်သးမ့ၢ်န့ၣ် မ့ၢ်သူၣ်ထီၣ်ကီၢ်သူလ့ၤပဒိၣ် ကီၢ်သူလ့ၤပဒိၣ်ဒီးတဘၣ် ခီမီတလိၣ်လၢကဘၣ်ဟဲဝဲဒၣ်လၢ တၢ်ဃုထၢလီၤတံၢ်လီၤဆဲးဘၣ်မး ခီမီန့ၣ် သူၣ်ထီၣ်ကီၢ်သူလ့ၤပဒိၣ်မ့ၢ်န့ၣ် ပကိးလီၤဝဲ ပကိးမၤလၢကိးလီၤဝဲကိးဝဲဒၣ်လၢ အ de jure မ့ၢ်ဒိၣ်သနာ်က့န့ၣ် အမ့ၢ်ကဲပဒိၣ်မးနီၤ. ဒီးဖဲန့ၣ်အခါန့ၣ် မ့ၢ်ဘိးဘၣ်ရၤတၢ်သဘျ့ဒီးအဝဲန့ၣ် တုၤလၢအဝဲဘိးဘၣ်တၢ်သဘျ့မ့ၢ်ဝံၤလံဘျီန့ၣ် အဝဲန့ၣ် Russia န့ၣ် အ right အတၢ်ခွဲးတၢ်ယာ်တအိၣ်ပှဲၤတုၤဘၣ်မး လၢအကတ့ဝဲတၢ်သ့ၣ်တဖၣ်န့ၣ်မးနီၤ. ဒီးအဝဲန့ၣ် Russia န့ၣ် ကဘၣ်တဲသကိးလီၤပှၤကညီမး အဝဲအီၤဒုန့ၣ် မ့မ့ၢ်လၢ မ့ၢ်ပှၤမ့ၢ်ဆဲးလဲၤယသးလၢကီၢ်ပယီၤ federal လီၤဝဲန့ၣ် Russia န့ၣ် တလိၣ်တဲသကိးဒီးပှၤကညီဘၣ် ပှၤကညီန့ၣ် ပှၤပာ်ဒ်သိးလၢပှၤပူထီၣ်လီထီၣ်တၢ်လီၤ. အဃိန့ၣ် Russia န့ၣ် ကလဲၤတဲသကိးန့ၣ် နေပြည်တော် ဒီးကမၤသကိးသကိးန့ၣ် နေပြည်တော် အဃိန့ၣ်ဒီး အိၣ်ကၢ်န့ၣ်လီၤ. အဃိန့ၣ်တၢ်လၢပှၤကညီမ့ၢ်တစးဘၣ်ဒီး အိၣ်ဒီးကဘၣ်လဲၤမၤပိၢ်ထီၣ် ကဘၣ်လဲၤမၤဟးဂီၤဝဲဒၣ် Russia တၢ်ဖံးတၢ်မၤလီၢ်လီၤမးနီၤ. အဃိန့ၣ်ဒီး ဒီးအဝဲန့ၣ်တထံၣ်ဒီး အဂၤတမံၤန့ၣ် Russia န့ၣ် ကပျၢ်လီၤဝဲဒၣ် ကပာ်လီၤဝဲဒၣ်အဘံၣ်ဘၢ လၢကဟဲခိးတၢ်လီၢ်ဝဲန့ၣ် ဒီးလၢန့ၣ်အမဲာ်ညါန့ၣ် နမ့ၢ်မၤဟးဂူာ်မၤဟးဂီၤတၢ်ဒ်တကလုာ်အဂီၢ်ဒ်န့ၣ် အဝဲန့ၣ်လၢခံန့ၣ် Russia န့ၣ် ကပာ်ပနီၣ်ဝဲဒၣ်ပပှၤကညီဖိလၢ အဒိမ့ၢ်ပပှၤကညီမ့ၢ်လဲၤမၤဟးဂူာ်ဟးဂီၤဝဲဒၣ် Russia တၢ်သူၣ်အီၤသ့ၣ်တဖၣ်ဒီး Russia န့ၣ် ကပာ်ပနီၣ်ပှၤကညီဖိလၢ terrorist လီၤဝဲန့ၣ် မ့ၢ်က terrorist ဒီးပယီၤန့ၣ်ကပာ်ပနီၣ်ဝဲဒၣ်ပှၤကညီဖိလၢ terrorist လီၤမးနီၤ. အဃိန့ၣ်ဒီးအဝဲမ့ၢ်ဒၣ် တမ့ၢ်တၢ်ကစီၣ်လၢအမုာ်လၢပှၤကညီဖိအဂီၢ်ဘၣ်. အဃိန့ၣ်မၤတဘၣ်ဘၣ်. အဃိန့ၣ်ဒုး ယထံၣ်ဒုးပှၤကညီဖိဒုးလၢ လီၢ်ကီၢ်ထံသဘျ့ကီၢ်သဘျ့ဒုးအိၣ်ဒီဒူၣ်ညါ. အဃိန့ၣ် တဲထီဘိလီၤပှၤလၢလီၢ်ကီၢ်ထံသဘျ့ကီၢ်သဘျ့သ့ၣ်တဖၣ်န့ၣ် ကဘၣ်ပာ်ဖှိၣ်ထီၣ်လိာ်သးလီၤ. အခီမီန့ၣ် တလိၣ်ဒူၣ်လိာ်သးအကၠူၣ်အဆၢဘၣ်. ကဲ DKBA ဂ့ၤ ကဲ PC ဂ့ၤ ကဲ KNLA ဂ့ၤ ကဲဝဲဒၣ် KTLA ဂ့ၤန့ၣ် ပှၤကညီဖိန့ၣ် တလိၣ်ဒူၣ်အဆၢဘၣ်. မ့ၢ်ဘၣ်သးလၢ ကအဲၣ်ဒိးထံသဘျ့ကီၢ်သဘျ့န့ၣ် ကဘၣ်ထံၣ်လိာ်သးမဲာ် ကဘၣ်ထံၣ်လိာ်သးဒီး ကဘၣ်တၢပီၣ်တၢပီသကိးလီၤ ကဘၣ်ဒုးအိၣ်ထီၣ်ပဒိၣ်ကဟုကယာ် ပဒိၣ်တခါခါမးနီၤ. လၢ ခီမီန့ၣ် လၢ အဝဲန့ၣ်တဲဒၣ်လၢ international လၢထံဂၤကီၢ်ဂၤ အပျဲၢ်စီၤပၤအိၣ်ကသ့အဂီၢ်မးနီၤ. အဃိန့ၣ်ဒီး အဝဲန့ၣ် မ့ၢ်တမၤဘၣ်အီၤဒုဒီး မ့ၢ်မၤမ့ၢ်တန့ၢ်ဘၣ် မ့ၢ်တကဲထီၣ်ဘၣ်အဃိဒီး ပှၤကညီဖိန့ၣ် ပဘၣ်သးမံလီၤမး ခီမီလၢပှၤကညီန့ၣ် ဖျါလၢအထံအကီၢ်အိၣ်တသ့လၢၤဘၣ်မးနီၤ. မ့ၢ်န့ၣ် တၢ်လၢမုၢ်ကျိၤဝဲၤကွာ် ထံကီၢ်လၢအဒိၣ်ထီသ့ၣ်တဖၣ်မ့ၢ်နုာ်လီၤလီၤန့ၣ် နမၤဘၣ်ကီမး တရူးနုာ်လီၤဒီးနမၤဘၣ်ကီကီလီၤ, Russia နုာ်လီၤနမၤကီကီလီၤ. အဝဲန့ၣ်မးနီၤ အမဲရကၤအီၤန့ၣ် မ့ၢ်နုာ်လီၤနာ်က့ နမၤဘၣ်ကီနာ်က့ အမဲရကၤအီၤဒီးမ့ၢ်နုာ်လီၤလၢ အဝဲဒၣ်လၢ အတၢ်ဘၣ်ဘျုးဖီခိၣ်အီၤဒီးဘၣ်သ့ၣ်နမၤကညီတခါခါဒံး အဝဲဒၣ်တညီနီတခါလၢၤဘၣ် ဝဲန့ၣ်မးနီၤ. အဃိန့ၣ်ဒီးမ့ၢ်တၢ်သးဝဲတခါလီၤ. နာ်က့တၢ်သ့ၣ်တဖၣ်ဒီးခဲဒုး အ sign ဝဲဒၣ် အထိဝဲဒၣ်စုမုၢ်ကျၢၢ်ခဲခဲလီၤဒီး ယဆိကမိၣ်န့ၣ် ဘၣ်သ့ၣ်သ့ၣ်ဒီးအတကဲထီၣ်တဘျီဃီဒံးဘၣ် နာ်က့ကကဲထီၣ်ဒီးကကဲထီၣ်ဒၣ်မး ဘၣ်သ့ၣ်ကကဲထီၣ်လၢ 2030 ဝံၤလီၢ်ခံယၤ လၢ 2030 ဝံၤလီၢ်ခံမးကကဲထီၣ် ဒ်မး ယဆိကမိၣ်ကကဲ Russia နာ်က့န့ၣ် လၢအကျိၣ်စ့လၢအက တ့ထီၣ်တၢ်သူၣ်ထီၣ်ယၤတကလုာ်န့ၣ် ကျိၣ်စ့ဘၣ်သ့ၣ်တအါက့ၤက့ဘၣ်မ့ၢ်လဲၣ် Russia ဒီးအတၢ်ဒုးတၢ်ယၤန့ၣ် တဝံၤဒံးက့ဘၣ်မးနီၤ. အတၢ်ဒုးတၢ်ယၤဒီး Ukraine အိၣ်ဒံးဖၢမုၢ်အဃိန့ၣ် ဘၣ်သ့ၣ်စ့လၢအခးဘျၢလီၤလၢတၢ်ချၢဃုာ်အီၤဒ်တအိၣ်ဒံးဘၣ်ဂီၢ် နပတဲတဘၣ်ဘၣ်မးနီၤ ဘၣ်ခိးကွၢ်ဒံး မ့ၢ်ဝဲလဲၣ် တၢ်လၢထံကီၢ်ကိးဘ့ၣ်ဒဲးန့ၣ် အိၣ်ဒီးအကျိၣ်အစ့ယလီၤအဃိန့ၣ်ဒီး အမ့ၢ်မၤဝဲတပှၢ်တၢၢ်ဒ်ဒီး ဘၣ်သ့ၣ်ကစးထီၣ်ဆိဝဲတဘျီစဲးဘျီတစဲးဘျီနီၤ. အဒိအ sign ဝဲဒၣ်လၢ 2025 ဝဲဒီး 2025 ဖဲအံၤဒီး ဘၣ်သ့ၣ်လၢ 2026 အကစးထီၣ် နာ်က့တၢ်ဂ့ၢ်တၢ်ကျိၤဝဲပှၤတကွဲးဝဲဒၣ်လီၤတံၢ်လီၤဆဲးဒံးဘၣ် လၢအကစးထီၣ်ဆံးယံာ်မီၢ်လီၤဒီး အတကွဲးအသးဒံးဘၣ်မးနီၤ. နာ်က့ပကဘၣ်ခိးကနၣ်က့ၤ နာ်က့တမံၤတမံၤအိၣ်ဒီး sign ကဝံၤလံမးနီၤ. အဝဲန့ၣ်ဒီး အဝဲန့ၣ် မ့ၢ်ဒၣ်ဝဲကိးလၢ Dawei Deep Sea Port Project for Vessel တၢ်လၢ vessel န့ၣ် နပှၤကဘီဖးဒိၣ် ကဘီထံဖးဒိၣ်ရၢန့ၣ် အဝဲန့ၣ် တၢ်လၢတၢ်ကတိၤ vessel ကဘီထံဖးဒိၣ်လၢ အကဲဝဲကဘီထံသုးလီၢ်မ့ၢ်ဂ့ၤ ကဘီတီၢ်တၢ်ဖိတၢ်လံၤလီၢ်ဖးဒိၣ်မ့ၢ်ဂ့ၤမးနီၤ ဝဲလဲၣ် လၢအတၢ်ခံကလီၢ်သ့ၣ်တဖၣ်န့ၣ်မ့ၢ်နီၤ အဝဲန့ၣ်ကတ့ထီၣ်ဝဲဒၣ်မ့ၢ်နီၤ အဃိန့ၣ်ဒီး ဒီးပှၤလၢတီခိၣ်ရိၣ်မဲဝဲန့ၣ် တဲဝဲဒၣ် အဝဲဒၣ် ပှၤတီခိၣ်ရိၣ်မဲဝဲန့ၣ် အမံၤဝဲဒၣ်လၢ မျးကုန်း မျးကုန်း ဝဲန့ၣ် ပယီၤတပၤအီၤမ့ၢ်နီၤ အဝဲလၢ မျးကုန်း ဝဲန့ၣ် ဘၣ်ဟံးမူဒါမ့ၢ် အဃိန့ၣ် ပယီၤကီၢ်န့ၣ် အဝဲမၤဃၣ် project ဖးဒိၣ်ခံခါလၢ အဝဲဒၣ်လၢ တနီသရ့ၣ် ပီၣ်လဲၣ်ကဘီထံယီၤတခါ ဒီးလၢအဝဲဒၣ်ထံတမၢလၢဃိၣ်လီၤပျိထံတမၢတခါ ဒီးလၢ အဝဲဒၣ်ကၠီၣ်ဖၠူၣ်န့ၣ် အဝဲန့ၣ် ပတဲမးလၢတၢ်မၤဖးဒိၣ်သၢခါန့ၣ်မ့ၢ်အဃိန့ၣ် တၢ်မၤဖးဒိၣ်သၢခါန့ၣ်ဒုး အိၣ်ဝဲဒၣ်လၢ ပတဲမးလၢပမ့ၢ်ကိးလၢကီၢ်သူလ့ၤပူၤဒီး အိၣ်ဝဲဒၣ်လၢ သုးက့လွံၢ်တခါလၢဘျံးတဝဲၢ်ကီၢ်ရ့ၣ်တခါဒီးလၢ ဘၣ်ဝဲလၢ အဝဲဒၣ်လၢမုၢ်တြီၢ်ကီၢ်ရ့ၣ် ဒူသထူၣ်ဖဲန့ၣ်မ့ၢ်နီၤ ဒူသထူၣ်တခါဒီးဖဲန့ၣ် ချၢၣ်လွံၢ်ထူၣ်န့ၣ်ပၣ်ဖဲန့ၣ်မ့ၢ်နီၤ အဝဲန့ၣ် အဝဲကဲဝဲလၢပှၤကီၢ်သူလ့ၤဟီၣ်ကဝီၤပူၤ မ့မ့ၢ်ယဲသိးလၢ project ယဲသိးလၢမၤဝဲဒၣ်လၢ ရွှေကုက္ကို မ့ၢ်ဂ့ၤ ယဲသိးလၢ KK Park တၢ်ရဲၣ်န့ၣ် တပၣ်လၢ big project ဘၣ် ကိးဝဲဒၣ် development zone လီၤ. ကိးဝဲလၢတၢ်လဲၤထီၣ်လဲၤထီဟီၣ်ကဝီၤလီၤ. တကိးဒၣ်လၢ အဝဲဒၣ် နသူဒုးသူဝဲတၢ်ကတိၤလၢ special economic zone နာ်က့ အတသူဝဲဒၣ်လၢ ဖးဒိၣ်ဖးထီယၤ တကိးဝဲဒၣ်လၢ big project ဘၣ်. အဝဲတၢ်တခါကဲဝဲဒၣ် big project လၢတၢ်မၤဖးဒိၣ်မ့ၢ်နီၤ. အဃိန့ၣ်ဒီးမၤတဘၣ်ဘၣ် ပှၤမ့ၢ်လီၢ်ကီၢ် ပှၤလၢလီၢ်ကီၢ်ထံသဘျ့ကီၢ်သဘျ့ဒူၣ်ဝဲဒီး အဝဲန့ၣ် ခါဆူညါဒီး ကဘၣ်ဃုတံၤဃုသကိး ကဘၣ်ပာ်ဖှိၣ်ထီၣ်သး ကဘၣ်ဃူဘၣ်ဖိး. အဃိန့ၣ် မ့မ့ၢ်လၢ KNU ဒီး အဝဲဆၢထၢၣ်ဝဲလၢကီၢ်ပယီၤ federal လိၤလိၤလီၤမး ကီၢ်ပယီၤတၢ်အိၣ်ဃုာ်အီၣ်ဃုာ်အဃိန့ၣ်ဒီး အဝဲန့ၣ်ဒုး ယဆိကမိၣ်န့ၣ် ကကဲထီၣ်ဝဲတၢ်တခါလၢမုၢ်လၢ်ပှၤသံတမၤဘၣ်ထးလီၤမး. အဃိန့ၣ်ဒီး မ့ၢ်အဝဲန့ၣ်အီၤဒုးဒီး မၤတဘၣ်ဘၣ်. ပဘၣ်ခိးကွၢ်မး တၢ်ဆီတလဲသးကအိၣ်ထဲလဲၣ်ထဲလဲၣ်အီၤဒုး ဘၣ်ခိးကွၢ်ဒံး. ပှၤထံဒိၣ်ကီၢ်လဲၢ်ဒုး နမၤဘၣ်ကီတၢ်ဒုးလၢမဲာ်နုာ်လီၤဘၣ်ဒုး အတညီဘၣ်မး. အဝဲမ့ၢ်ဒၣ်တၢ်လၢယအဲၣ်ဒိးဟ့ၣ်ခီနီၤတခါလီၤမးနီၤ အဃိန့ၣ် တၢ်ညါဒုးတမ့ၢ်တၢ်ကစီၣ်လၢအမုာ်ဒိၣ်ဒိၣ်ဘၣ်န့ၣ် မၤတဘၣ်ဘၣ်. အဃိန့ၣ် အိၣ်ဆူၣ်အိၣ်ချ့မၤန့ၢ်အီၣ်ခဲကိးဂၤဒဲး ပှၤဒိကနၣ်တၢ်ဖိဧၢ.